လၢပျၢၤန့ၣ်ဝဲတဲ ပှၤသးဖံတဖုအိၣ်ခံဂၤ, အိၣ်လၢဒဲန့ၣ် တၢ်ဖိလံၤထီၣ်ပှၢ်လီၤမုၢ်လီၤဖးကၠီလီၤဒၣ်ပှၤသးပှၢ်, သးပှၢ်လီၤဒီး အိၣ်ဝဲလၢဒဲန့ၣ်, ဒဲဒီးဃုာ်ဒီး အိၣ်ဝဲလၢဒဲမုၢ်ဟါလီၤဒီး ဖိလံၤက့ၤလၢကၠီ ဖိလံၤက့ၤလၢတဝီပူၤဒီး အဝဲသးပှၢ်ခံဂၤဒီး အိၣ်ထီၣ်ဝဲလၢဒဲန့ၣ်, အိၣ်ဘျီတၢ်ထိထီၣ်ဘၣ်သးယလဲၣ် တၢ်ခံဂၤ တၢ်ဖံဒီးတၢ်ဖုခံဂၤ လါကပီၤဘၣ်န့ၣ်, တၢ်ဖုဒီး အိၣ်တၢ်ကၢၣ်သးဒ်လဲၣ် တဲဝဲ, ဒီးတၢ်ဖံဒီးတၢ်ကၢၣ်သးဒီးမၤဒ်လဲၣ်, ဒီးတၢ်ဖုဒီး တဲဝဲ ပကဲဒီးဝဲပှၤမုၣ်ဒီးဖိသၣ်ခွါ တဲပကဲ ဒီးဖိသၣ်ခွါတဘျီဘျီဝဲ, တၢ်ကၢၣ်သးယလဲၣ်, ဒီးတၢ်ဖုဒီး တၢ်ဖံဒီး ဒီးကဲဒီးပှၤမုၣ်ဒီးဖိသၣ်ခွါဒီး ကဲဒီးယၤတဲဝဲ, ခဲမးဒီး လုၢ်ထံလုၢ်နိမ့ၢ်ဝံၤဒီး ပကဲဒီးမုၣ်ဒီးဖိသၣ်ခွါယၤတဲဝဲ, ဒီးကန့ၣ်ဒီး တၢ်ဖုက့ၤဟါလီၤခီနၤ ဖိလံၤက့ၤလၢာ်လီၤ, အိၣ်ထီၣ်ဝဲသးပှၢ်ခံဂၤန့ၣ်ဒီး လုၢ်ထံလုၢ်နိဝံၤဘျီန့ၣ်ဒီး မုၢ်ဟါလီၤဝဲ ဘၣ်ယၤလၢပှၤဒွဲၣ်ထီၣ်မုၢ်ကဒၢလံ တၢ်ဖုအကၠီထီၣ်ဒီးကနၣ်က့ၢ်ကီး လဲၤဃီၤလၢဃုာ်ခံ လဲၤဃီၤလၢဃုာ်ခံဘျီန့ၣ်ဒီး တၢ်ဖံဂၤန့ၣ် ဆ့ၣ်နီၤလၢဃီတံၤခိၣ်န့ၣ်ဒီး တဘျုးဒီးတၢ်ဒီးယဲၢ်သ့ၣ် တၢ်မၤသးပှၤမုၣ်ကဒီးဖိယဲၢ်ဒီး တၢ်ကဲဒီးမုၣ်ကဒီးဖိသၣ်ခွါဒီး ဆီလီၤဒီးတဘျုးတၢ်ယါဒီး ဒွဲၣ်ထီၣ်ဒီးမုၢ်ကဒၢကကနၤဒီးလါကပီၤယဲၢ် အိၣ်ဝဲလၢဃီတံၤခိၣ်န့ၣ် ထံခိၣ်လီၢ်န့ၣ် အိၣ်လၢထံခိၣ်လီၢ်န့ၣ် ကွၢ်လီၤတၢ်ဝဲ တၢ်ဖုအါက့ၤယီၤထီၣ်ဒီးကနၣ်က့ၢ်ကျီဖျါက့ၤတ့ဘၣ်ကနၣ်ကျၢၤကျၢၤ တ့ဘၣ်ဝဲတဲဝဲ ဒ်တနၢ်ပျံၤလၢတိၢ်ဂီၤ ဒ်တယူၤပှၤမုၣ်ကနီၤချံဒံးအနံၤ မၤဘၣ်ကၢ်နၤ ဟဲထီၣ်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  အုၣ်အုၣ်အုၣ်ဝဲထါကျုၤကျုၤကျုၤတဂၤန့ၣ် တုၤထီၣ်ဖဲတၢ်ဖံဃီတ့ၢ်အဝဲထံခိၣ်လီၢ် တၢ်ဖံတဂၤန့ၣ် တဲအီၤ ဒီးကၠီဒီး ဟဲထီၣ်အိၣ်ကိးပှၤလံမး ဒ့မုၣ်ဒီး လဲၤအိၣ်ကိးဒီး ပှၤတဂၤဒိၣ်ဒီး နသံၣ်တဒီဒီး နသံၣ်တဒီကဒူဘၣ်ဖုးပှၤ လါကၠီလၢနၤတခီ တဲဝဲ တၢ်မ့ၢ်လၢနၤတခီ အသူၣ်ဒီဒိတၢ်လၢပီၤတဲဝဲ တၢ်ဖုအတဲအီၤအါလါ ဒ့မုၣ်အတဲအီၤကဲန့ၣ်တဂ့ၤ ဒ်သိးဝဲအံၤ ပှၤယိမ့ၢ်ပှၤတီမ့ၢ်ပှၤ အသူၣ်လီၤထးဒီလီၤလါလဲၣ် အလါ ကၠီတဲဝဲ ဘၣ်မ့ၢ်တၢ်ဟဲဝါဖျိးဒိကိ ပှၤဒီလၢခံကံလ့လိၤဧါလၢတဲဝဲ အလါ တဲထီၣ်ပယၤတၢ်ဖံကွၢ်ထီၣ်တၢ်ဖံမဲာ် ဒ့မုၣ်ဧါ တဲဝဲ တၢ်ဝါဖျိးတၢ်ကိၢ်လံ ကံမ့ၢ်ယဒီအိၣ်ဖဲအံၤဒီးတဲဝဲ လါတဲတဲတဲတၢ်ဒိပယၤဒီးထါခံဂၤန့ၣ် ပှၤတၢ်မုၣ်ကဒီးဖိသၣ်ခွါဒီး မၤ တဲတၢ်ဘျီဒီး ကၠီဒီးဟဲထီၣ်ဝဲလံမး တဲဝဲ မ့ၢ်ကဲန့ၣ်ဟီဒီး မ့ၢ်တဲလၢနသံၣ်တဒီတအိၣ်ဘၣ်ဒီး ဒ့ယၤဒီး အဒ့မုၣ်ဒီး လဲၤထီၣ်ပှၢ်တဲဝဲ ထီၣ်ညါဖဲထံခိၣ်လီၢ်အံၤ ကဲဝဲဘၣ်လီၤသဲ ဒီးကွၢ်နၤသဲကၠီတဲဝဲ တၢ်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 တဲယၤတဲခီတပျၢ် ထံခိၣ်လီၢ်ကါဒ်ယီၤလီၤခီလီၤဖှီၣ်ဂီၤလၢထံခိၣ်လီၢ်န့ၣ် ပြးပီဝံၤ နၢ်က့ကျီလၢဖျီလီၤတဲာ်လၢထံခိၣ်လီၢ် ပြးအူဖဲလၢတၢ်ဘၣ်လၢန့ၣ် ဒီးတဲဝဲတၢ် ဒီးတဲဝဲဒ့မုၣ်ဟဲမူထီၣ်က့ၤပှၤသ့ၣ် တၢ်ဖံကွၢ်လီၤမ့ၢ် ကၠီတဲဝဲ ဖီၣ်တယုၢ်မူဘၣ် ခဲကနံၣ်န့ၣ် တဲဝဲ ကနတဲတီမ့ၢ်ထံၣ်ဘၣ်ဖုးပှၤဒီး တဲတီ ကဆိကမိၣ်ကမၣ်ဖုးပှၤ ပှၤတၢ်ဖုတကိးတကဲလၢၤဒီး ခီန့ၣ်လီၤဖှီၣ်ဒီး အဝဲကွၢ်ထီၣ်တၢ်ဖံမဲာ် ကွၢ်ထီၣ် တၢ်မုၣ်ဒီးဖိသၣ်ခွါလၢတဂ့ၤ တၢ်ဖံမၤမ့ၢ်ချ့တဖံခီန့ၣ်ကလၢ တဲဝဲ ကၠီကၠီ လၢတဂၤတခီတၢ် ကၠီမူထီၣ်တၢ်မူဘၣ် တဲတၢ်တဲသံသူၣ်ဂဲၤမုၣ်ဒီး ယတဲတၢ်မူထီၣ်ယၤဒီးတၢ်လဲၤမူထီၣ် တဲမးတၢ်ဖုကဲဒၣ် ဆိကမိၣ်တကဲဒီးမုၣ်ဒီးဖိသၣ်ခွါဒီး လဲၤမူထီၣ်တၢ်မူဘၣ် လၢအံၤန့ၣ်ခီန့ၣ်ကါဘၣ် မၢနၤဒီး တမၤလၢဒီဘျီဒီဒီး တမၤယၤကျီလၢ်ရ့ဒီး တကဲလၢမုၣ်ဒီးဖိသၣ်ခွါတဘုးလၢၤဘၣ် သးပှံၢ်ထီၣ်တၢ်ကၢထီၣ်က့ၤက့ၤထီၣ်လၢတၢ်ကိၢ် က့ၤထီၣ်မ့ၢ်အံၤဒီးလၢအလီၢ်မံဒီးကသးကျိၤက့ၤ ကျိၤဒ်တဂၤသးပှံၢ်ထီၣ် တၢ်ဖံန့ၣ်ကွၢ်လီၤဒ်လဲၣ်လိၤလီၤ.